ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤ, ယပှၤကလုာ်ကီၢ်သူလ့ၤဖိ လၢအရၤလီၤသးလၢဟီၣ်ခိၣ်ချၢခဲလၢာ်, ယွၤတၢ်ဆိၣ်ဂ့ၤကလီၤဘၣ်လၢပှၤကညီဖိလၢလီၢ်ကီၢ်ထံလီၢ်ကီၢ်ကီၢ်ဒီးအဲၣ်ပှၤကလုာ်ဒီးအဲၣ်တၢ်မ့ၢ်တၢ်တီသ့ၣ်တဖၣ်အလိၤ, မ့ၢ်ပတၢ်ဆိၣ်ဂ့ၤဆိၣ်ဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤဒုန့ၣ် ယသးအိၣ်ဟဲ ဖးဖျါထီၣ် ဒုးသ့ၣ်ညါကဒါက့ၤပှၤဒိကနၣ်တၢ်ဖိလၢဘၣ်ဃးဒီး KTLA ဘၣ်ဃးဒီး GOK ကီၢ်သူလ့ၤအသုးမုၢ်ဒိၣ် ကီၢ်သူလ့ၤအပဒိၣ် အလံာ်အတၢ်ကွဲမုာ်ဘၣ်ဃးဒီး ကညီလၢအဖီၣ်တၢ်စုကဝဲၤလၢ အလီၤဖးကိးဖုဒဲး, ဒီးတၢ်ကရၢကရိကိးဖုဒဲး, ကညီတဝၢ, ကညီတၢ်ကရၢကရိ လၢကထီၣ်သကိးဘၣ်တၢ်အိၣ်ဖှိၣ် ဘၣ်ဃးဒီးကဃုထံၣ်န့ၢ်က့ၤတၢ်အစၢလၢ ပပှၤကညီဖိသ့ၣ်တဖၣ် အတၢ်လီၤမုၢ်လီၤဖးဒီး အတၢ်မိၣ်န့ၢ်သးလီမ့ၢ်မနုၤလဲၣ် လၢကကိးဝဲဒၣ်တၢ်အိၣ်ဖှိၣ် ဒီးထုးထီၣ်ဘိးဘၣ်ရၤလီၤဝဲဒၣ်အလံာ်ကွဲမုာ် အဆိန့ၣ်ခဲခဲအံၤန့ၣ် ယကဖးဖျါထီၣ်ကဒါက့ၤ ဘၣ်ဃးဒီး လံာ်တၢ်ကွဲမုာ် လၢတၢ်အိၣ်ဖှိၣ်အဂီၢ် လၢပှၤကိးဂၤဒဲး နုာ်လီၤဒီး ဒိကနၣ်ထီၣ်တၢ်အိၣ်ဖှိၣ်အတၢ်ခွဲးတၢ်ယာ်အိၣ် ဝံၤအလီၢ်ခံန့ၣ်ဒီး ယကဖးဖျါထီၣ်ကဒီး ဘၣ်ဃးဒီး ပှၤလၢအကတိၤတၢ်ပၢ ဘၣ်ဃးဒီးတၢ်အိၣ်ဖှိၣ်အတၢ်ဘျၢအတၢ်သိၣ်တၢ်သီ လၢအကမ့ၢ်မနုၤသ့ၣ်တဖၣ်လဲၣ်န့ၣ်ဒီး ယကဖးဖျါထီၣ်ကဒီး ခဲခဲအံၤန့ၣ် ယကဖးဒုးသ့ၣ်နီၣ်ထီၣ်က့ၤဝဲဒၣ် လံာ်တၢတဘ့ၣ်လၢဘၣ်ဃးဒီး တၢ်အိၣ်ဖှိၣ်အလံာ်ကွဲမုာ် ကွဲးတဲဝဲဒၣ်ဒ်အံၤ, Government of ကီၢ်သူလ့ၤ, ကီၢ်သူလ့ၤပဒိၣ် လီၢ်ခၢၣ်သး ဝဲၤလီၢ်ခိၣ်သ့ၣ်ကီၢ်သူလ့ၤ, လံာ်ကွဲတၢ်အိၣ်ဖှိၣ် ထံၣ်လိာ်သးခီဖျိ Zoom ထံၣ်လိာ်သးလၢကလံၤကျါ, မုၢ်နံၤမုၢ်သီခီန့ၣ် လံာ်ဝဲဟးထီၣ်ဝဲဒၣ်လၢ October 1 သီ 2025 ကွဲးတဲဝဲဒၣ်ဒ်အံၤ, ဆူ ကညီဖိလၢအလိၣ်ဘၣ်တၢ်ဃူတၢ်ဖိး, တၢ်အဲၣ်တၢ်ကွံ, ဒီးအဲၣ်အထံအကီၢ်, အဲၣ်အပှၤကလုာ်ခဲလၢာ်, တၢ, ကညီထံဖိကီၢ်ဖိကမျၢၢ်ခဲလၢာ်, ကညီတၢ်ကရၢကရိတဖၣ်, ကညီတဝၢတဖၣ်, ခံ, ကညီထံရူၢ်ကီၢ်သဲးကရၢတဖၣ်, ဃုာ်ဒီးကညီသုးမုၢ်ဒိၣ်ခဲလၢာ်, သၢ, GOK ကီၢ်သူလ့ၤပဒိၣ်ခဲလၢာ်, KTLA ကီၢ်သူလ့ၤသုးမုၢ်ဒိၣ်ခဲလၢာ်, လၢတၢ်ယူးယီၣ်ပာ်ကဲ တၢ်ပာ်လုၢ်ပာ်ပှ့ၤလိာ်သးအပူၤ, ပှဲၤဒီးတၢ်ဆၢမုၢ်လၢ်အါ, ကညီဖိလၢလိၣ်ဘၣ်တၢ်ဃူတၢ်ဖိး တၢ်အဲၣ်တၢ်ကွံ, အဲၣ်အထံအကီၢ်, အဲၣ်အပှၤကလုာ်ခဲလၢာ်သ့ၣ်ဧၢ, ဆၢကတီၢ်တုၤအိၣ်လံပှၤလၢ ပကဘၣ်အိၣ်ဃူအိၣ်ဖိး လိာ်က့ၤပသး, ဒီးပာ်ဖျါထီၣ်သကိးပတၢ်ထံၣ် ပတၢ်ဆိကမိၣ်, ဒီးပထံရူၢ်ကီၢ်သဲး အတၢ်လဲၤကျဲ ဖီတၢၣ်လၢတလီၤပလိာ်လိာ်သး, ဒီးဒုးအိၣ်ထီၣ်တၢ်သဘံၣ်သဘုၣ်, တၢ်အ့ၣ်လိာ်ဆိးက့လိာ်သး, တၢ်ထီဒုၣ်ထီဒါ ဒုးဒၣ်လဲာ် တၢ်မၤသံမၤဝီလိာ်က့ၤပသးကဒဲကဒဲ ဒ်အံၤအဃိ, တၢ်အဝဲအံၤတမ့ၢ်တၢ်လၢအကြၢးအဘၣ်လၢၤဘၣ်. အလီၢ်အိၣ်လၢပကဘၣ်ထံၣ်လိာ်က့ၤပသး, ဒီးပာ်ဖျါထီၣ်သကိးက့ၤ ပတၢ်ထံၣ်ပတၢ်ဆိကမိၣ်, ဒီးဘှါစဲသကိးက့ၤလၢထံရူၢ်ကီၢ်သဲး အကျဲ ခီဖျိစီၢ်နီၤခိၣ် လၢထံဖိကီၢ်ဖိကမျၢၢ်ခဲလၢာ်အမဲာ်ညါဖျိဖျိဖျါဖျါ, ဒ်သိးပကထံၣ်န့ၢ်က့ၤတၢ်စံးဆၢ တၢ်အစၢ လၢအဘၣ်ကတၢၢ် အဂ့ၤကတၢၢ်, ဒီးပာ်ဖှိၣ် က့ၤပသးလၢနီၣ် 100 တဘ့ၣ်ဃီ, တၢ်ကလုာ်တဖျၢၣ်ဃီဖီလာ်, မ့ၢ်ဒ်သိးပထံဖိကီၢ်ဖိ ကမျၢၢ်ခဲလၢာ်ကဆၢထၢၣ်ဃုာ်ဒီးပှၤ, ဒီးဆီၣ်ထွဲမၤစၢၤပှၤကသ့အဂီၢ်န့ၣ်လီၤ. အဂ့ၢ်ဒ်အံၤ, ပဂံၢ်ပဘါမ့ၢ်ပထံဖိကီၢ်ဖိ ကမျၢၢ်တဖၣ်န့ၣ်လီၤ. ဒ်န့ၣ်အသိး ပထံဖိကီၢ်ဖိ ကမျၢၢ်တဖၣ် အတၢ်မုၢ်လၢ် မ့ၢ်သုးမုၢ်ဒိၣ်တဖၣ်န့ၣ်လီၤ. မ်ပကပာ်လုၢ်ပာ်ပှ့ၤ ဒီးမၤလၢပှဲၤက့ၤပပှၤကလုာ်အတၢ်မုၢ်လၢ်, ဒုးအိၣ်ထီၣ်န့ၢ်က့ၤမၤထူရၤလၢအလုၢ်ထီၣ်တ့ၢ်အသး သမူဒီး ပာ်လီၤတဲာ်တ့ၢ်တၢ်ဖံးတၢ်မၤတဖၣ် အခီပညီလၢအမ့ၢ် ကီၢ်သူလ့ၤထံကီၢ်သဘျ့ လၢတၢ်စံၣ်ညီၣ်ပၢလီၤသးအဂီၢ်န့ၣ်လီၤ. မ်ပကပာ်လုၢ်ပာ်ပှ့ၤ တၢ်ကွဲမုာ်ဒီးနုာ်လီၤဘၣ်တၢ်အိၣ်ဖှိၣ် ဃူဃူဖိးဖိး ချၢဆၢချၢကတီၢ် ကိးနီၢ်ဂၤဒဲးတက့ၢ်. မုၢ်နံၤ October 12 သီ 2025 တၢ်ဆၢကတီၢ် 6 ဝးဝး AM America Central Time, October 12 သီ 2025 တၢ်ဆၢကတီၢ် 6 ဝးဝး PM ကီၢ်ကၠီၣ်တဲၣ်, October 12 သီ 2025 တၢ်ဆၢကတီၢ် 6 3 ဝး PM ကီၢ်သူလ့ၤ ထံကီၢ်ဂုၤဂၤ မုၢ်နံၤတၢ်ဆၢကတီၢ် မ်သုကထိးဘၣ်က့ၤစုာ်စုာ်တက့ၢ်. Zoom ID 975 819 8638, password 12345. ပှဲၤဒီးတၢ်အဲၣ်တၢ်ဆၢမုၢ်လၢ် တၢ်စံးဘျုးဆိသုအါ ဆဲးလီၤ စီၤဖိသူလ့ၤ ကိတိာ်ခိၣ်ကျၢၢ် ကီၢ်သူလ့ၤပဒိၣ်လီၢ်ခၢၣ်သး အဝဲန့ၣ်ဘၣ်ဃးဒီးလံာ်တၢ်ကွဲမုာ် ပှၤကိးဂၤဒဲး နုာ်လီၤသ့, ဒီးတၢ်ကရၢကရိကိးဖုဒဲးနုာ်လီၤသ့, ဒီးကညီတဝၢတၢ်ကရၢကရိကိးဖုဒဲးနုာ်လီၤသ့, ဒီးကညီဖီၣ်တၢ်စုကဝဲၤလၢအလီၤမုၢ်လီၤဖး လၢအတၢ်ထံၣ်တလီၤပလိာ်ဘၣ်သ့ၣ်တဖၣ်ကိးဖုဒဲးနုာ်လီၤသ့, အန့ၣ်မ့ၢ်ဝဲဒၣ် အဝဲန့ၣ် KTLA ကီၢ်သူလ့ၤအသုးမုၢ်ဒိၣ်, GOK ကီၢ်သူလ့ၤအပဒိၣ် အလံာ်အတၢ်ကွဲမုာ်အတၢ်ဘိးဘၣ်ရၤလီၤန့ၣ်လီၤ. ဒီးယကလဲၤက့ၤဒီးလၢ ကဘျံးပာ်ခံဘၣ်ဃးဒီး တၢ်အိၣ်ဖှိၣ်အလံာ်တၢ်ရဲၣ်လီၤသ့ၣ်တဖၣ် လံာ်ခံဘ့ၣ်တဘ့ၣ်လၢအမ့ၢ်ဝဲဒၣ်ကဘျံးပာ်ခံန့ၣ် ကွဲးတဲဝဲဒ်အံၤ, Government of ကီၢ်သူလ့ၤ, ကီၢ်သူလ့ၤပဒိၣ် လီၢ်ခၢၣ်သးဝဲလီၢ်ခိၣ်သ့ၣ်ကီၢ်သူလ့ၤ တၢ်အိၣ်ဖှိၣ် တၢ်ထံၣ်လိာ်အိၣ်ဖှိၣ်သကိး ခီဖျိ Zoom, Zoom ID 975 819 8638, password 12345. ပှၤဘၣ်မူဘၣ်ဒါတဖၣ် ပာ်ဖျါထီၣ်တၢ်အိၣ်ဖှိၣ်လံာ်ကွဲမုာ် ဒီးတၢ်အိၣ်ဖှိၣ်အတၢ်ရဲၣ်လီၤကျဲၤလီၤတဖၣ် စီၤဖိသူလ့ၤ, တၢ, ပှၤပၢၤလီၢ်ဆ့ၣ်နီၤ စီၤနၢၤဒါဘိၣ်မၠး, ခံ, ပှၤကယဲၢ်ကယဲၢ်တၢ်အိၣ်ဖှိၣ် စီၤဖိသူလ့ၤ, သၢ, ပှၤသမံသမိး ပှၤဟဲထီၣ်တၢ်အိၣ်ဖှိၣ် ကရၢတဖုဘၣ်တဖု ပှၤကတိၤတၢ်ပၢခၢၣ်စး တၢ်မၤနီၣ် စီၤဒ့ဝ့ၣ်လီဒူ, လွံၢ်, ပှၤပၢၤတၢ်အိၣ်ဖှိၣ် တၢ်ကလုၢ်မၤထွဲဒီး တၢ်မၤနီၣ်မၤဃါ တၢ်ဘၣ်ဂ့ၢ်ဘၣ်ဝီ စီၤကၠီဆံး, စီၤခ့ကၠံ တၢ်ရဲၣ်လီၤကျဲၤလီၤတဖၣ်, တၢ, တၢ်ဆိၣ်ဂ့ၤပှၤကလုာ် သရၣ်ဒိၣ်ခးထူ, ခံ, တၢ်ကတိၤအိးထီၣ်တၢ်အိၣ်ဖှိၣ် စီၤနၢၤဒါဘိၣ်မၠး, သၢ, တၢ်ကတိၤပာ်ဖျါတၢ်ထံၣ်တၢ်ဆိကမိၣ် ဘၣ်ဃးထံရူၢ်ကီၢ်သဲး တၢ်ဂ့ၢ်ကီတဖၣ် 5 မံးနံးစုာ်စုာ်, ကရၢတဖုဘၣ်တဖုခၢၣ်စး, လွံၢ်, ကညီထံရူၢ်ကီၢ်သဲး အတၢ်မုာ်တၢ်တိာ်ဖီတၢၣ် ခီၣ်တဃာ် ဃီသွါဆူတၢ်မၤနၢၤ တၢ, ကီၢ်သဘျ့, ခံ, ကီၢ်စၢဖှိၣ်တၢ်ပာ်ဖျါ. တၢ, ကီၢ်သဘျ့ independent ဃီသွါဆူတၢ်မၤနၢၤတၢ်ပာ်ဖျါ, စီၤပှဲၤမူ စီၤအလံၤၡါ, ခံ, ကီၢ်စၢဖှိၣ် federal ဃီသွါဆူတၢ်မၤနၢၤတၢ်ပာ်ဖျါ. အန့ၣ်မ့မ့ၢ်လၢဘၣ်ဃးဒီး independent အတၢ်ပာ်ဖျါခီန့ၣ်န့ၣ် ပှၤလၢကပာ်ဖျါတၢ်န့ၣ် စီၤပှဲၤမူ ဒီးစီၤအလံၤၡါ, စီၤပှဲၤမူ လၢပသ့ၣ်ညါအီၤလၢသရၣ်မၤတတၢ်န့ၣ်, မ့မ့ၢ်ခံခီန့ၣ် ကီၢ်စၢဖှိၣ် federal ဃီသွါဆူတၢ်မၤနၢၤတၢ်ပာ်ဖျါန့ၣ် အဝဲန့ၣ်ပှၤအမံၤတဖျါဘၣ်. အဃိန့ၣ် ပှၤလၢအမ့ၢ်နုာ်လီၤသ့ၣ်တဖၣ်န့ၣ် ကပာ်ဖျါထီၣ်ဘၣ်ဝဲ. ယဲၢ်, တၢ်သံကွၢ်တဖၣ် ကဘၣ်ကွဲးလၢလံာ်ဖုၣ်ဒီးလၢပှဲၤ, တၢ်သံကွၢ်မ့ၢ်အိၣ်န့ၣ် ကဘၣ်ကွဲးဖုၣ်ဖုၣ်ဒီးအလၢအပှဲၤ, တၢ်စံးဆၢတဖၣ်ဖုၣ်ဒီးလၢပှဲၤ, တၢ, ကညီထံဖိကီၢ်ဖိကမျၢၢ်တဖၣ်, ခံ, ကညီတၢ်ကရၢကရိတဖၣ်, သၢ, ကညီတဝၢတဖၣ်, လွံၢ်, ကညီထံရူၢ်ကီၢ်သဲးတၢ်ကရၢကရိပဒိၣ်တဖၣ်, ယဲၢ်, ကညီတၢ်ကရၢကရိအသုးမုၢ်ဒိၣ်တဖၣ်, ဃု, GOK ကီၢ်သူလ့ၤပဒိၣ်တဖၣ်, နွံ, KTLA ကီၢ်သူလ့ၤသုးမုၢ်ဒိၣ်တဖၣ်, ဃု, တၢ်ထိၣ်သတြီၤ ဘၣ်ဂုာ်ဘၣ်ကျၢၤတၢ်အစၢ, နွံ, တၢ်ဖံးတၢ်မၤဆူညါတၢ်ရဲၣ်တၢ်ကျဲၤတဖၣ်, ဃိး, တၢ်ကတိၤကျၢၢ်တံၢ်, ခွံ, တၢ်ဆိၣ်ဂ့ၤ ပှၤကလုာ်လၢခံကတၢၢ်, သရၣ်ဒိၣ်ဟဲလၢာ်ကံဆွ့ၣ်, 10, တၢ်ဘိးဘၣ်သ့ၣ်ညါ, 11, ဘျးတၢ်အိၣ်ဖှိၣ်ဒီး ဒီကလုာ်တၢ်သးဝံၣ်, အခီပညီန့ၣ် တနီၤဂံၢ် 11 န့ၣ် တၢ်အိၣ်ဖှိၣ်မ့ၢ်ဝံၤန့ၣ် ကဘၣ်မၤဝံၤက့ၤဝဲလၢဒီကလုာ်တၢ်သးဝံၣ်, 12, တၢ်ဆၢဂ့ၤဆၢဝါလီၤက့ၤပသး, ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ ကိးဂၤဒဲး. တၢ်ကလုာ်မၤထွဲ, ပှၤနုာ်လီၤတၢ်အိၣ်ဖှိၣ်ကိးဂၤဒဲး ကဘၣ်ပာ်ဖျါမဲာ်သၣ် သူတၢ်မူၤတၢ်ဘှီး, တၢ်ကတိၤတရီတပါ, တၢ်မၤသီၣ်မၤသဲတၢ်တသ့လံာ်တက့ၢ်ဘၣ်န့ၣ်လီၤ. အဝဲန့ၣ်ပှၤလၢအမ့ၢ်နုာ်လီၤတၢ်အိၣ်ဖှိၣ်န့ၣ် ကဘၣ်ပာ်ဖျါထီၣ်အမဲာ်သၣ်, သူတၢ်မူၤတၢ်ဘှီးအီမူၤသး ဟဲနုာ်လီၤတၢ်အိၣ်ဖှိၣ်တန့ၢ်ဘၣ်, ဒဲကတိၤတၢ်ကတိၤနါစိၤတၢ် ဒဲတရီတပါတၢ်တသ့ဘၣ်, မၤသီၣ်တၢ်ဟံးဟံးဟးဟးလၢန့ၣ်ကျီကျီလၢအံၤကျီကျီတန့ၢ်ဘၣ် တသ့လံာ်တက့ၢ်ဘၣ်န့ၣ်လီၤ. အန့ၣ်မ့ၢ်ဝဲဒၣ် GOK, KTLA အလံာ်ကွဲမုာ်လၢ တၢ်ကထိၣ်ဃူထိၣ်ဖိးက့ၤဝဲဒၣ် ကညီဖိလၢအလီၤမုၢ်လီၤဖးကိာ်ဖုဒဲး, တၢ်ကရၢကရိကိာ်ဖုဒဲး, ဒီးကညီတဝၢကိာ်ဖုဒဲး, ဒီးကမျၢၢ်ကိးဒံးကိးဂၤဒဲးလၢ ကနုာ်လီၤဘၣ်တၢ်အိၣ်ဖှိၣ်လၢတဘျီညါအံၤန့ၣ်လီၤ. လၢတၢ်အိၣ်ဖှိၣ်အလံာ်တၢ်ရဲၣ်လီၤ agenda ပူၤအတၢ်ပာ်ဖျါန့ၣ် ဖျါဝဲဒၣ်လၢ independent အတၢ်လဲၤကျဲန့ၣ် ပကလဲၤအီၤဒ်လဲၣ်န့ၣ် ပှၤလၢကကတိၤဖျါထီၣ်န့ၣ် အကဲမတၤမတၤန့ၣ် ပာ်ဖျါဝဲ, ဒီးပှၤလၢအမ့ၢ်လဲၤလၢ federal ဘၣ်ဃးဒီးကီၢ်စၢဖှိၣ်န့ၣ် ပကြၢးလဲၤအီၤဒ်လဲၣ်အဂ့ၢ်အကျိၤန့ၣ် ပှၤလၢအနုာ်လီၤတၢ်အိၣ်ဖှိၣ်ခၢၣ်စးသ့ၣ်တဖၣ်န့ၣ် ကဘၣ်ပာ်ဖျါထီၣ်ဝဲဒၣ်န့ၣ်လီၤ. ဒီးတကတီၢ်ညါအံၤန့ၣ် ဒ်ယဒိးန့ၢ်ဘၣ်တၢ်ခွဲးတၢ်ယာ်အသိးဒီး ယမၤချၢသး ယဟံးန့ၢ်တၢ်ဆၢကတီၢ်ဒီး ယဟဲဘိးဘၣ်ရၤလီၤ ဒုးသ့ၣ်နီၣ်ထီၣ်ဘၣ်ဒၣ်က့ၤကမျၢၢ်လၢတၢ်ကွဲမုာ် ဘၣ်ဃးဒီးတၢ်အိၣ်ဖှိၣ်ဖးဒိၣ်တဘျီညါအံၤန့ၣ်လီၤ. လၢခံယွၤကဆိၣ်ဂ့ၤပှၤလၢအကွၢ်လၢကျဲကျါလၢအဲၣ်တၢ်မ့ၢ်တၢ်တီသ့ၣ်တဖၣ်, မ့ၢ်ဒၣ်ယတၢ်ကတိၤဆၢဂ့ၤဆၢဝါဒီးကလုၢ်တ့ၢ်ကလၢလီၢ်ခံန့ၣ်လီၤ. တၢ်ဘျုးလီၤ.